မၤရှါ 20 ကတၢၢ်နီၤ ဖျိဆူခၢၣ်ဒၣ် ကၠဲးစ့ကၠံဝ့ဒီး ယ့ၣ်တဆီသိလၢ်ဖၢ သိခီစၣ်အဂၤ 70 ဘျဲၣ် ထးလ့စဲးထၢလၢထံထံခၢၣ်နီၤ အဂ့ၢ်ပသ့ၣ်ညါဘၣ်နီၤလီၤ. အီၤလၢကၠဲးစ့ကၠံဝ့ဒီး ယ့ၣ်တဆီသိလၢ်မှဲ ခမရ 339 ဒဲး ခမရ 557 သိခရၣ်ဘၢ သိဖိအဂၤ 72 ဂၤအီၤ လါမၤရှါ 20 ကတၢၢ်လဂီၤနီၤ ဂဲၤထီၣ်ဆူလၢထံထံခၢၣ် တၢ်ခၣ်ရ့ၣ် အိၣ်ဖၠၣ်ဝ့ဒီး ပၢ်ချဲတဝၢ်ဖၢတၢ် ထံသိမူဒါအီၤလၢဖး ဖီၣ်ထးဝ့နီၤလီၤ. လၢဂီၤ 6 နၣ်ရံၣ်နီၤ 26 ဂၤဂဲၤနုာ်လီၤစဲးဂီၤ လၢခဲအံၤ 46 ဂၤနီၤ ဂဲၤထီၣ်လၢဂီၤ 10 နၣ်ရံၣ်နီၤဂီၤ စုဝဲလၢလၢဃ့ဃ့ပာ်ဆၢတၢ် ထံသိစီမၢဒံး မၤန့ၢ်ဝ့အဝ့ၢ်ဒံး အစုဝဲနီၤအကၠီပသ့ၣ်ညါဘၣ်နီၤလီၤ. ယ့ၣ်တဆီသိလၢ်အီၤ အီၤလၢကၠဲးစ့ကၠံ ကၠဲးဒိၣ်သိစိဃာ်သိလၢ်မုၢ်ထီၣ်နီၤဂီၤ အဝဲဒံးသိဒိလၢ်အီၤ KNLA ဒဲးစိကီၢ်သိဒံး နုာ်လီၤကမၤန့ၢ်ဝ့နီၤ နၢ်လၢဘၣ်စပရၢအကၠီတၢ် သိခရၣ်ထီအလိာ် ဆဲးဖးထီၣ်ဝ့အဂ့ၢ်ပသ့ၣ်ညါဘၣ်နီၤလီၤ. လါမၤရှါ 17 သီအိၣ် မွဲအဝဲဒံးသိလၢ်အီၤ ဆဲးဖးထီၣ်ဝ့ဂီၤ 20 ကတၢၢ်နီၤမး ထီၣ်ဆူလၢထံထံခၢၣ်ကကဲနီၤလီၤ. လါမၤရှါ 20 သီအိၣ်မွဲ အီၤတၢ်လၢအဒါလၢ ကၠဲးစ့ကၠံဝ့ဒီး ခမရ 558 သိခရၣ် မဲတြီသိလၢ်ဖၢ သိခရၣ်ခိၣ်နၢ်အပၢ်သိခီစၣ်သိပူၤအဂၤ 50 စဲးစဲး ဂဲၤဆဲးဖးထီၣ်လၢ ထံထံခၢၣ်ဒ့ၣ်နီၤဂီၤ ဖီၣ်ဆၢန့ၢ်သိခီစၣ်သိပူၤလၢဖးအီၤ လါမၤရှါ 20 ကတၢၢ်နီၤ ထံသိအံၤဝ့လၢ မဲဆီဝ့ဒီးဂီၤ အၣ်စ့အၣ်စၢ်ဆၢအသိး အဝဲဒံးလီၤနီၤဘိ အဝဲဒံးသိလၢ်အီၤ စးစးအီၤလၢဂဲၤထီၣ်ဘၣ်ဂီၤ ပဆါသိစးစးအီၤလၢအီၤလၢဘၣ်တၢ် ဆဲးဖးထီၣ်လၢအသိလၢ်နီၤအဂ့ၢ်ပသ့ၣ်ညါဘၣ်နီၤလီၤ. မုၢ်ဆါလၢနံၤအီၤဒ့ၣ် ကၠဲးစ့ကၠံဝ့ဒီး ကၠဲးဒိၣ်ဝ့မုၢ်ထီၣ်ကကဲဖး သိခီစၣ်သိလၢ်အီၤသးမွဲ ကလၢ်လီၤဂီၤဆၢအလၢ်အီၤ KNLA ဒဲးစိကီၢ်သိဒံး မၤန့ၢ်အလၢ် 50 ယၤဒုးယိာ်အကၠီ ကစဲးမၤန့ၢ်ဝ့အဂၤ ဃိဒီးမၤစဒိးစယၤအကၠီ စပရၢစမါလၢ်ဒံးလၢဖးဘၣ် ကွဲထီၣ်ဝ့အသိးပသ့ၣ်ညါဘၣ်နီၤလီၤ.